နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤနီၤ, တၢ်တခါအံၤဒုးတမ့ၢ်အဝဲ တၢ်ကစီၣ်လၢယကဟဲတဲလီၤဂ့ၤတံၤသကိးသ့ၣ်တဖၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယကဟဲပာ်ဖျါထီၣ် ဝဲဒၣ်ပှၤဆှၢန့ၢ်ယၤတၢ်ဟ့ၣ်တခါနီၤ, တၢ်ဟ့ၣ်တခါအံၤန့ၣ်ဒီး ယတသ့ၣ်ညါအကစၢ်အမံၤအသၣ်ဘၣ်နီၤ, ဘၣ်ဆၣ်နာ်က့ဒီးန့ၣ်ဒီး တၢ်ဟ့ၣ်တခါအံၤ အဝဲဟ့ၣ်ပာ်ယၤတသီခံသီညါလံနီၤ, လၢအဝဲဒၣ် ပှၤမၤဝဲဒၣ် concert နီၤ, ပှၤကညီ concert ဖဲမဲဆီးတနၤန့ၣ် တၢ်တနၤန့ၣ်ဒီး သ့သ့ဘၣ်ဘၣ် ယတလဲၤဒီးဘၣ်က့ဘၣ်နီၤ, အဃိသတးဒီးန့ၣ်ဒီး ယမ့ၢ်လဲၤဘၣ်ဒီး ယဆိကမိၣ်ယကဒိးန့ၢ်ဘၣ် လၢပှၤဟ့ၣ်လီၤယၤ လၢအစုပူၤန့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး ခီဖျိယတလဲၤဘၣ်ဘၣ်န့ၣ်ဒီး အဝဲ တဲဝဲဒၣ်လၢကလဲၤပာ်တ့ၢ်န့ၢ်ယၤ လၢသရၣ်မုၣ်လါစ့ဖီအဒၢးန့ၣ်လီၤ. အဃိသတးဒီးန့ၣ် တၢ်ဟ့ၣ်တခါအံၤ မ့ၢ်ဝဲဒၣ်တၢ်ဟ့ၣ်လၢ အဝဲဒၣ် တနံၣ်ညါအံၤ လၢလါ December န့ၣ် အတိခိၣ်ကတၢၢ်တဂၤလီၤ. လၢယဒိးန့ၢ်ဘၣ်တၢ်ဟ့ၣ် တၢ်ဟ့ၣ်တခါအံၤ ယကပျၢ်ဂ့ၤတံၤသကိးသ့ၣ်တဖၣ် အဝဲကွဲးဃာ်ဝဲဒၣ်ဒီးလံာ်တက့ၢ် ဝံၤဘျီန့ၣ်ဒီး လၢလံာ်တက့ၢ် အလီၢ်ခံန့ၣ် အိၣ်ဝဲဒၣ်ဒီး chocolate ခံခါ ခံခါ အဃိသတးဒီးန့ၣ် ယဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. Chocolate အ box ခံဖျၢၣ်အံၤန့ၣ် အအိၣ်ဝဲဒၣ် ယဆိကမိၣ်သး အရသာန့ၣ် ကအိၣ်ဝဲဒၣ်သၢမျိုးနီၤ, အိၣ်ဝဲဒၣ် အသူတမျိုး ဝံၤဘျီန့ၣ် အဝါတမျိုး ဒီးအဘီတမျိုး ယသူ အဝါ ဝံၤဘျီန့ၣ် အဘီ တၢ်တခါအံၤန့ၣ်ဒီး အဝဲဒၣ် မ့ၢ်ဝဲဒၣ်တၢ်ဟ့ၣ် လၢယဂီၢ် လၢယပှၤဒူၣ်ဖိထၢဖိအဂီၢ်န့ၣ်လီၤ. လၢလံာ်တဘ့ၣ်အက့ဃီန့ၣ်ဒီး အဝဲ ကွဲးလီၤဃာ်ဝဲဒၣ်ဒ်အံၤ God bless all ခီဖျိယဒိၣ်မုၣ် to သရၣ်ဒိၣ် Daniel တၢ်ဟ့ၣ်စှၤ ဖိခွါဖိလီၤအဲၣ်ဂီၢ်ကိးဂၤ အဝဲအံၤန့ၣ်ဒီး မ့ၢ်အကွဲးန့ၢ်ယၤဃီ မ့ၢ်အကွဲးန့ၢ်မတၤတဂၤလဲၣ် ဒ်ယတဲတဘၣ်ဘၣ် ဘၣ်ဆၣ်န့ၣ်ဒီး to သရၣ်ဒိၣ် Daniel ဒုး ယဆိကမိၣ်သးကမ့ၢ်ယၤလီၤ. အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်တမး ပှၤလၢဟ့ၣ်တၢ်တဂၤန့ၣ်ဒီး မ့ၢ်တဲလိာ်ယတသ့ၣ်ခိး ယတသ့ၣ်ညါအီၤဘၣ်နီၤ မ့ၢ်ပထံၣ်ဘၣ်လိာ်သးလၢညါတခီခီက့ၤဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီး တၢ်ဟ့ၣ်တခါအံၤန့ၣ်ဒီး အဝဲဟ့ၣ်လီၤခီဖျိဝဲဒၣ်လၢသရၣ်မုၣ် အဝဲဒၣ်စွ့ဖီအစုပူၤ အဃိသတးဒီးန့ၣ် အဝဲလဲၤပာ်တ့ၢ်န့ၢ်ယၤ လၢသရၣ်မုၣ်လါစ့ဖီအဒၢး ဒီးတနံၤညါအံၤ ယလဲၤဟံးက့ၤဝဲဒၣ် ယဒိးန့ၢ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. Chocolate ခံခါအံၤန့ၣ် ဖဲယလဲၤဟံးဝံၤဘျီန့ၣ် ပှၤ တၢ်တနံၤညါဟီန့ၣ် ယလဲၤမၤတၢ်ဂ့ၢ်တၢ်ကျိၤလၢမဲၢ်ဆီးန့ၣ် ယဖိခွါပာ်ကဲး ပှၤယဖိခွါထံၣ်ထီၣ်ဝဲဃ့အီၣ်ဝဲဒၣ်လဲၣ်ခိၣ်လီၤ. ဖဲဒိးကါဆၢကတီၢ်ခါဃ့အီၣ်ချုးလီၤခံ ယတဲအီၤဖိခွါအီၣ်ဒံးတဂ့ၤ ဘၣ်မနုၤအဃိသတးလဲၣ် ပၢ်ကဘၣ်ဒိတၢ်ဂီၤမူဒံး ကဘၣ်ဟဲက့ၤ review chocolate တခါအံၤဒံး အဃိန့ၣ်ဒီး ယတမၢ ယတအဲၣ်အအီၣ်ဘၣ် ဒ်သိးဒီးကအီၣ်ဘၣ် chocolate အဂီၢ်ဒီး ယဘၣ်လဲၤစံၣ်လီၤပှ့ၤန့ၢ်အီၤလၢ 7-Eleven chocolate ပှၤဖိသၣ်အီၣ်ဝဲဒၣ် M&M တခါန့ၣ် ဘၣ်ဒုးအီၣ်ဆိလၢတၢ်တခါန့ၣ် မ့တမ့ၢ်ယၤန့ၣ်ဘၣ် ပှၤစးဝဲချုးလီၤခံ ဃ့အီၣ်ဝဲဒၣ်လဲၣ်ခိၣ် အဃိသတးဒီး ယဆိကမိၣ်သးမ့မ့ၢ်လၢအသူတၢ်ဒုးတမၤဘူးဝဲဒၣ်ဘၣ် တၢ်တခါယဆိကမိၣ်သးတမၤဝဲဒၣ်ဘၣ် မ့မ့ၢ်လၢအဘီဒၣ်ဝါဒုးကအီၣ်ဝဲဒၣ်လဲၣ်ခိၣ်လီၤ ယဆိကမိၣ်သးဒ်န့ၣ် ဒီးအမိၢ်တဂၤနာ်က့ ဃ့အီၣ်ဝဲဒၣ်က့ၤ တဲဝဲဒၣ် နက review ဆံးက့ၤလဲၣ် သးဘၣ်သးအီၣ်လံ တခီညါဃီတၢ်ယဲ ယမါပူတလူထီၣ်ကဒီးလံ အဃိသတးဒီးန့ၣ်ဒီး အီၣ်တၢ်ဆၢဝံၣ်ကဒီးလံနၤ လၢညါဒၢထီၣ်ဒူဒူနာ်က့ အီၣ်တၢ်ဆၢလဲၣ်ခိၣ် တဝီညါအံၤဒီး စးအီၣ်ကဒီးတၢ်ဆၢစ့ၢ်ကီး အဃိသတးဒီးန့ၣ် စံးဘျုးစံးဖှိၣ်ဘၣ်ပှၤလၢဟ့ၣ်တၢ်ဒိၣ်မး ကစၢ်ယွၤကဆိၣ်ဂ့ၤကဆိၣ်ဝါက့ၤနၤ ကမၤလၢမၤပှဲၤက့ၤ တၢ်လၢအလၢာ်သ့ၣ်တဖၣ်ကိးမံၤကိးက့ၢ် ကန့ၢ်ဘၣ်က့ၤအစှၤလၢအဆံး စှၤလၢကယၤ စှၤလၢကထိ ကဘ့ၣ်မုာ်ကုဖှံအိၣ်ဆူၣ်သးဖှံ ကိးဒံကိးဂၤ သီတနံၣ်ကျၢၤခရံာ်ဖျဲၣ်ကဟဲကၠီၤဒ်နၤလၢတၢ်သူၣ်ဖှံသးညီ တၢ်အီၣ်ကုးအီပှဲၤ တၢ်အိၣ်ဆူၣ်အိၣ်ချ့ အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. အဝဲအံၤမ့ၢ်ခရံာ်အိၣ်ဖျဲၣ်အတၢ်ဟ့ၣ် ထဲတခါလၢတနံၣ်ညါအံၤ လၢယဒိးန့ၢ်ဘၣ် မ့ၢ်ခဲဂီၤခဲတဂီၤခဲမဟါခဲ ဆူမဲာ်ညါဒုးမ့ၢ်ကန့ၢ်ဘၣ်ဒံးတခါခါဒံးအတဲတဘၣ်ဘၣ် ဘၣ်ဆၣ်န့ၣ်ဒီး အဝဲအံၤဒုးမ့ၢ်ဝဲဒၣ်တိခိၣ်ကတၢၢ်တခါ လၢလါ December တနံၣ်ညါအံၤ ခရံာ်အိၣ်ဖျဲၣ်အတၢ်ဟ့ၣ်လၢယဂီၢ်န့ၣ်လီၤ. အဃိသတးန့ၣ် ဒုးသူၣ်ခုသးခု ပဝဲဒၣ်ဒူၣ်ဖိထၢဖိဒိၣ်မးန့ၣ်လီၤ. Okay တၢ်ဂီၤမူတကုာ်ညါန့ၣ် ယဆိကမိၣ်သးလၢ ယကမၤကတၢၢ် ဆိပာ်စၢၤထဲထဲအံၤလီၤ. တၢ်ဘျုးလီၤ. ကဲ ယဟ့ၣ်လီၤယသရၣ်မုၣ်လံ ဘၣ်လဲၣ်ဖိခွါ, နနုာ်ကွၢ် chocolate န့ၣ် အ့ၣ်အသးခုအသးခု ပၢပၢပၢ, နကွၢ်လၢအမၤမံၤန့ၣ် ဟုဖၢတူတလူထီၣ်လံန့ၣ်ဧါ, ဒူဒူသးခု, န့ၣ် ဒူဒူသးခု ဒူဒူ ขอบคุณครับ လံဧါဖိခွါ, ขอบคุณครับ လံန့ၣ်ဧါ, ကအီၣ်ဘၣ် chocolate န့ၣ်ဧါန့ၣ် အသးဖှံ, okay, okay ကၠီၤထီၣ်ဝဲဒၣ်လံ, အသးမံလံကဲ, လၢအမိၢ်ရၤနာ်က့ဒီး ကအီၣ်ဝဲဒၣ်က့ၤလီၤ တဲဝဲကးဝဲဒၣ်က့ၤလီၤခံက့ၤလီၤမူကီၢ်န့ၣ်. ယဆိကမိၣ်အမ့ၢ်အသူထီၣ်ဒုးအီၣ်တဂ့ၤနီၤ ဟါန့ၣ်ခဲကအီၣ်ဝဲတဝံၣ်ဘၣ် အဘၣ်လံ အဘၣ်လံတၢ်တခါန့ၣ် နီၤ ပှၤလၢအမၤစၢၤတၢ်သ့ၣ်တဖၣ်သုထံၣ်ဘၣ်လံ ဒီးယဖိဒီးယမါအီၣ်ဝဲဒၣ်တဘျီဃီ အိၣ်တ့ၢ်က့ၤယကစၢ်လီၤ တၢ်ဘျုးဒိၣ်မးနီၤ.